မဆါအံၤ ဇန်နဝါလါထီၣ် 9 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ကၠဲးစဲၣ်ကၠံကီၢ်ဆၣ် အနါကွ့ ဗျူဟာ သုးတၢ်လုၢ်ခိၣ်တၢ်လီၢ်ကဝီၤ တခီပၤဟဲထီၣ် သုးမီၤစိရိၤအပှၤသုးဖိအသုးမုၢ် 44 အဖီလာ် တစ့သုးကျိၤအပှၤသုးဖိန့ၣ် Lion Battalion သုးကျိၤအပှၤသုးဖိ KNLA သုးရ့ၣ် 27 ပှၤသုးဖိအတၢ်ဒုးအီၤဒီး သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါမးန့ၣ်လီၤ. အနါကွ့ ဗျူဟာ သုးတၢ်လီၢ်ကဝီၤန့ၣ် KNLA ပာ်ဖှိၣ်အပှၤသုးဖိသ့ၣ်တဖၣ် ကဝီၤတံၢ်တဃာ်ဝဲဒီး ဒုးဝဲအဃိ သုးမီၤစိရိၤပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးအသံအိၣ်အါမးဒီး သုးတၢ်လီၢ်ကဝီၤကိးညါပူၤ အတၢ်အီၣ်တၢ်အီသ့ၣ်တဖၣ် စှၤလီၤဒီးဘၣ်တၢ်ဟဲဆှၢန့ၢ်အီၤလၢ ဝဲထၢၣ်ကဘီယူၤအိၣ်န့ၣ်လီၤ. ဖဲကညီကီၢ်စဲၣ် KNU သုးက့ 5 ပဲလီၢ်ကဝီၤ ဖၣ်ပူၣ်ကီၢ်ရ့ၣ် ဒၢးလိကီၢ်ဆၣ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ ခူသူထၣ်သုးတၢ်လီၢ်ကဝီၤ အသုးရ့ၣ်ခိၣ် နံၤလ့အီၤဒီးအပှၤသုးဖိ 14 ဂၤန့ၣ် ဇန်နဝါလါထီၣ် 8 သီအနံၤ ဝံၤထီၣ်ဝဲ နီၣ် 100 အဝါ ပာ်လီၤတၢ်စုတၢ်ကဝဲၤလၢ KNU သုးက့ 5 အပှၤသုးဖိအိၣ်ဒီး ဟဲစိာ်ဝဲဒၣ် ကျိဖးဒိၣ်ကျိဖိခဲလၢာ်ခဲဆ့ 17 ခိၣ်ဒီး ကျိချံဝၣ်သၣ်သ့ၣ်တဖၣ်အါမးန့ၣ်လီၤ. သုးမီၤစိရိၤပှၤသုးဖိအအိၣ်တီဃုဂၤန့ၣ် ထီၣ်ထီၣ်ဃ့ၢ်ဝဲလၢ မဲးပြံးခံတခီပၤအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် မၣ်စံၣ်ကီၢ်ဆၣ် ဇန်နဝါလါထီၣ် 8 သီ ဂီၤခီ နၣ်ရံၣ် 10 မံးနံး 20 ဆၢကတီၢ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤအိၣ်တ့ၢ်သ့ၣ်တဖၣ်န့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ်ဒုးဝဲမၤန့ၢ်ဝဲဝံၤလီၢ်ခံ ပာ်လီၤဝဲသုးမီၤစိရိၤတခီပၤအနီၣ် 100 သ့ၣ်တဖၣ်ဒီး ဝံၤဒီးဝဲကချ့ၣ်အနီၣ် 100 သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. ခဲအံၤဆၢကတီၢ်န့ၣ် အဝဲသ့ၣ်ထီၣ်ဒုးဝဲ ပမီၢ်ကီၢ်ဆၣ်တခီပၤဒီး တၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. ပမီၢ်ကီၢ်ဆၣ် စကခ 21 တၢ်လီၢ်ကဝီၤန့ၣ် အဝဲသ့ၣ်ဒုးဝဲဒီးတၢ်ဒုးတီၢ်ပူၤန့ၣ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. ပမီၢ်အဝ့ၢ်န့ၣ် စးထီၣ်ဒုးဝဲလၢ December လါထီၣ် 4 သီ ဒီးအခဲအံၤန့ၣ် တၢ်ဒုးသ့ၣ်တဖၣ်မၤဆူၣ်ထီၣ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် ယါမဲကၠိ ကၠီနံၣ်မီၢ်တခီပၤ AA ပှၤသုးဖိမၤန့ၢ်ဃာ်ဝဲဒၣ် တၢ်လီၢ်ကဝီၤန့ၣ် ဇန်နဝါလါထီၣ် 8 သီ မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဝးအတီၢ်ပူၤသံကွံာ်အဂၤ 40 ဘၣ်ဒိဘၣ်ထံးအဂၤ 20 အိၣ်ပသ့ၣ်ညါဘၣ်န့ၣ်လီၤ. တကးဒံးဘၣ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဟံၣ်အဖျၢၣ် 500 မ့ၣ်အူအီၣ်ဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ အ့ၣ်ယၣ်ဝတံၣ်ကီၢ်ဒိၣ် ကၠိပၠီၤကီၢ်ဆၣ် မယါယိအသဝီ သုးမီၤစိရိၤပှၤသုးဖိတခီပၤ ကဟဲဘှီထီၣ်ဝဲဒၣ်ကဘီယူၤသန့အဃိ ဇန်နဝါလါထီၣ် 8 သီအနံၤ တၢ်ကပိာ်ကပၤဟံၣ်အဖျၢၣ် 200 မ့ၢ်ဝဲအတၢ်ဟးထီၣ်ဒီး ဘှီဝဲကဘီယူၤသန့လၢအဆိအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ဇန်နဝါလါထီၣ် 7 သီ ဟါခီ 6 နၣ်ရံၣ်ဆၢကတီၢ် မ့ၣ်ကိလီၢ်ကဝီၤ ဒိးထီၣ်ဝဲဒၣ် ဟံၣ်သိလ့ၣ်ခံဆိ ကက့ၤထီၣ်ဝဲလၢစကဲၣ်အဝ့ၢ်တခီပၤ အိၣ်ဝဲလၢစကဲၣ်အဝ့ၢ် မိၢ်စၢ်ကဝီၤ ကဝီၤသးပှၢ် အဝဲကဲဃုာ်ဝဲသုးမီၤစိရိၤတၢ်မဲာ်ချံအခိၣ်အမံၤမ့ၢ်ရွှ့ၣ်ကၠါ ဒီးအပှၤသုးဖိသ့ၣ်တဖၣ်န့ၣ် ဖဲစကဲၣ်မ့ၣ်ကိသိလ့ၣ်ကျဲမုၢ်ခိၣ်အဖီခိၣ် လၢပၣ်အသဝီအထွါထီၣ်တၢ်လီၢ်ကဝီၤန့ၣ် ဘၣ်တၢ်ဒုးအီၤအဃိ အသး 33 နံၣ် သုးမီၤစိရိၤတၢ်မဲာ်ချံအခိၣ်ရွှ့ၣ်ကၠါ အမံၤအဝဲတမ့ၢ် ကၠီၤမၠိထွန်း ဒီးအမါ ဒီးအပျဲၢ်ခဲလၢာ်ခဲဆ့သံကွံာ်နွံဂၤဒီး အပျဲၢ်ခံဂၤန့ၣ် ပူၤဖျဲးကွံာ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤတၢ်မဲာ်ချံအအိၣ်န့ၣ် မၤန့ၢ်ဝဲဒၣ် G3 အကျိဃုခိၣ်ဒီးကျိချံဝၣ်သၣ်သ့ၣ်တဖၣ်အိၣ်န့ၣ်လီၤ. သုးမီၤစိရိၤတၢ်မဲာ်ချံအစိသ့ၣ်တဖၣ်န့ၣ် စကဲၣ်အဝ့ၢ်ဖီခိၣ် သုးမီၤစိရိၤပှၤသုးဖိအပလဲသ့ၣ်တဖၣ် မုၢ်နၤခီအဆၢကတီၢ်ဟဲဟံးန့ၢ်ဝဲဒီး လၢပၣ်အသဝီကိးညါပူၤဟံၣ်ခံဖျၢၣ် ဒွဲၣ်အူကွံာ်ဝဲလၢမ့ၣ်အူဒီး PDF ပှၤသုးဖိသ့ၣ်တဖၣ် အတၢ်ဒွဲၣ်အူကွံာ်အသိလ့ၣ်တစိၤဒီး အသိလ့ၣ်အအိၣ်တီတစိၤန့ၣ် အဝဲသ့ၣ်က့ၤဒွဲၣ်အူကွံာ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. ဇန်နဝါလါထီၣ် 8 သီအနံၤ သုးမီၤစိရိၤတၢ်မဲာ်ချံလၢအသံသ့ၣ်တဖၣ်န့ၣ် ဘၣ်တၢ်ကူၣ်လီၤဝံၤအီၤန့ၣ်လီၤ. လၢပၣ်အသဝီသဝီသးပှၢ်န့ၣ် PDF ပှၤသုးဖိသ့ၣ်တဖၣ်တဘျီဃီ ဘၣ်တၢ်ခးသံကွံာ်အီၤအိၣ်ဒီး ဇန်နဝါလါထီၣ် 8 သီ ဂီၤခီ 11 နၣ်ရံၣ်ဆၢကတီၢ် စကဲၣ်ကီၢ်ဆၣ် ကၠီတၢ်အသဝီ လ့ၣ်ကါအသဝီ သုးမီၤစိရိၤပှၤသုးဖိသ့ၣ်တဖၣ် ခးလီၤတၢ်လၢလၢပၣ်အသဝီကိးညါပူၤလၢကျိဖးဒိၣ်အဃိ လီၢ်ကဝီၤဝးအတီၢ်ပူၤသံကွံာ်တဂၤအိၣ်န့ၣ်လီၤ. တၢ်ဒုးတဘျီအံၤ Road to Mandalay အပှၤသုးဖိ ထံဖိကီၢ်ဖိအတၢ်မဲဖိအပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသး ဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် စလ့ကီၢ်ဆၣ် စယါလးအသဝီ ဇန်နဝါလါထီၣ် 6 သီအနံၤ သုးမီၤစိရိၤပှၤသုးဖိ 150 အသုးကျိၤ ခွဲးဒ့ဖးဝဲသၢကျိၤ ဝးနုာ်ဝဲအဃိ PDF ပာ်ဖှိၣ်ပှၤသုးဖိသ့ၣ်တဖၣ် တ့ၢ်လီၤဝဲမ့ၣ်ပိၢ်လၢ drone ဒီး သုးမီၤစိရိၤပှၤသုးဖိသံကွံာ်ဃုဂၤဒီး ဘၣ်ဒိဘၣ်ထံး 15 ဂၤအိၣ်န့ၣ်လီၤ. တၢ်ဒုးတဘျီအံၤ မ့ၣ်မူကီၢ်ရ့ၣ်သုးရ့ၣ် 1 ပှၤသုးဖိ မကွ့ကီၢ်ဒိၣ် လက်ယို drone အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲန့ၣ်လီၤ. ဖဲမကွ့ကီၢ်ဒိၣ် ဇန်နဝါရီလါထီၣ် 7 သီ ဂီၤခီ 9 နၣ်ရံၣ်ဆၢကတီၢ် ပခိၣ်ကူၣ်မ့ၢ်ဆ့ၣ်အကျဲဖးဒ့တခီပၤ ကီစဲးဝဲ ဝၤဆါသိတၢ်လီၢ်ကဝီၤအကပၤ အောင်သာပြူ အသဝီ သုးမီၤစိရိၤတၢ်မဲာ်ချံ 11 ဂၤန့ၣ် 11 ဂၤဒီး ပခိၣ်ကူၣ် သုးမုၢ် 101 တခီပၤ အဝဲသ့ၣ်ကလဲၤထီၣ်ဝဲတၢ်အိၣ်ဖှိၣ် လဲၤထီၣ်ဝဲလၢသိလ့ၣ်အဆၢကတီၢ်န့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ခီခိၣ် တၢ်ဒုးအီၤဒီး တၢ်ဒုးတီၢ်ပူၤန့ၣ် အောင်သာ သုးမီၤစိရိၤအတၢ်မဲာ်ချံအခိၣ် ခိၣ်ခံနၢ်ဝ့ဒီး သုးမုၢ် 101 ဟဲသိၣ်လိန့ၢ်ဝဲ သုးမီၤစိရိၤအတၢ်မဲာ်ချံတၢ်သိၣ်လိဒီး သုးမီၤစိရိၤတၢ်မဲာ်ချံ ခဲလၢာ်ခဲဆ့သံကွံာ်အိၣ်ဃိးဂၤဒီး အသိလ့ၣ်န့ၣ် လီၤတကျၢၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် ပခိၣ်ကူၣ်တခီပၤဒီး ကလဲၤထီၣ်ဝဲလၢ မြိုင် ကလဲၤဆှၢန့ၢ်တၢ်အီၣ်တၢ်အီ သုးမီၤစိရိၤပှၤသုးဖိအဂၤ 200 အသုးကျိၤန့ၣ် PDF ပှၤသုးဖိသ့ၣ်တဖၣ် ဖဲပခိၣ်ကူၣ်ဒီး မြိုင် အကျဲတၢ်လီၢ်ကဝီၤတတီၤအတၢ်ခိးဒုးအီၤဒီး တၢ်ဒုးတံာ်တာ် 45 မံးနံးဝံၤ သုးမီၤစိရိၤပှၤသုးဖိသံကွံာ်နွံဂၤအိၣ်န့ၣ်လီၤ. တၢ်ဒုးတဘျီအံၤ မြိုင် ပကဖ အပှၤသုးဖိ ပအိၣ် ပကဖ အပှၤသုးဖိ ကမ သုးပာ်ဖှိၣ်ပှၤသုးဖိ ပခိၣ်ကူၣ်ကီၢ်ရ့ၣ် သုးရ့ၣ် 2 ပှၤသုးဖိ သုးရ့ၣ် 6 ပှၤသုးဖိ သုးရ့ၣ် 7 အပှၤသုးဖိ PPDF အပှၤသုးဖိ PLC အပှၤသုးဖိဒီး အ့ပျဲအပှၤသုးဖိ မုၢ်ဟဲထီၣ်ကီၢ်ဒိၣ် zone PDF ပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.